သ့နီၤ. ခဲအံၤန့ၣ် ပဟဲလီၤက့ၤတၢ်ဆၢကတီၢ်လၢပတၢ်အိၣ်ဖှိၣ်နဲၣ်ရွဲၣ်သရၣ်စီၤမိၤစုပူၤလၢကဟဲကတိၤဒိဒီးကတိၤစံးဘျုးန့ၢ်က့ၤပခိၣ်ပနၢ်သ့ၣ်တဖၣ် စံးဘျုးက့ၤကစၢ်ယွၤ လၢ ဟ့ၣ်သါဒံးပှၤတၢ်ဆၢကတီၢ်တၢ်ခွဲးက့ၤယာ် တၢ်ခွဲးတၢ်ယာ်လၢအဂ့ၤနီၤ. ယဆိကမိၣ်သးလၢစရီခိၣ်န့ၣ် တဲယၤတမီၢ်ဘၣ် တဲယၤဘျုးဘျီညါ, ယဆိကမိၣ်သးလၢ အဝဲတဲဒၣ်လၢ ကတိၤစံးဘျုးကတိၤဆၢဂ့ၤဆၢဝါကီးဝဲဒၣ်ပခိၣ်ပနၢ်လၢ အမၤတ့ၢ်တၢ်သ့ၣ်တဖၣ်, ယဆိကမိၣ်သးမ့ၢ်ဆၢကတီၢ်လၢဖဲလဲၣ်ဖဲလဲၣ်အီၤဒီး အဝဲတတဲယၤလၢၤဘၣ်, နာ်က့တဲယၤန့ၣ် တဲယၤလၢ 13 သီတဘျီ, ယပာ်သူၣ်ပာ်သး ယဆိကမိၣ်သးမ့ၢ်အဝဲ ကမၤတၢ်အိၣ် ကမၤကဘၣ်ယၤဒီး ကမၤဘၣ်ဖဲန့ၣ်ဧါ, ဘၣ်ဆၣ်ဒီး လၢ ခါတၢ်ဆၢကတီၢ်န့ၣ် အဝဲဟ့ၣ်န့ၢ်ဘၣ်တၢ်ခွဲးတၢ်ယာ်လၢကဘၣ်တိၤစံးဘျုး ဒီးကတိၤဆၢဂ့ၤဆၢဝါက့ၤပခိၣ်ပနၢ်လုၢ်ဒိၣ်ပှ့ၤဒိၣ်သ့ၣ်တဖၣ်အံၤန့ၣ်လီၤ. ဒီးတၢ်ဆၢကတီၢ်န့ၣ် ယအဲၣ်ဒိးတဲဝဲဒၣ်ဘၣ်ဃးဒီးပူဖိပျၢၤနီၤ, ပခိၣ်ပနၢ်သ့ၣ်တဖၣ်မ့ၢ်ခိၣ်နၢ်လၢလုၢ်ဒိၣ်ပှ့ၤဒိၣ်, ဘၣ်မနုၤအဃိလဲၣ် တၢ်စံးဝဲဒၣ်တဘျီ ပှၤလဲၤတၢ်ဖိ ပှၤလဲၤတၢ်ဖိတဒူၣ်လဲၤတၢ်လၢကဘီ, ဒီး တၢ်လၢပှၤနီၣ်ကဘီတဂၤန့ၣ် ပှၤသးသမူခဲလၢာ်န့ၣ် အိၣ်ဝဲဒၣ်လၢပှၤနီၣ်, ပှၤသးသမူခဲလၢာ်န့ၣ် အိၣ်ဝဲဒၣ်လၢပှၤနီၣ်ကဘီတဂၤန့ၣ် အစုပူၤလီၤ. ဘၣ်ဆၣ်န့ၣ်ဒီး ဖဲန့ၣ်ဆၢကတီၢ်န့ၣ် ပှၤလဲၤသကိးတၢ်လၢကဘီပူၤန့ၣ်ဒီဒူၣ်လီၤ. ဖဲလၢအဝဲလဲၤဆၢကတီၢ်ဒီး အဝဲလဲၤလဲၤလဲၤဒီး တၢ်ခံးန့ၢ်အီၤ တၢ်ခံးန့ၢ်အီၤဒီး တထံၣ်လၢကျဲတထံၣ်လၢကပူၤဘၣ်နီၤ, တထံၣ်လၢကျဲတထံၣ်လၢကပူၤဘၣ်. ဖဲန့ၣ်ဆၢကတီၢ်ဒီး အဝဲဒၣ်ပှၤကဘီခိၣ်လၢပှၤနီၣ်ကဘီဖိတဂၤန့ၣ်န့ၣ် မၤတၢ်တဘၣ်လၢနီတမံၤဘၣ်, တၢ်ခံးလီၤတထံၣ်နီတမံၤဘၣ် မ့ၢ်အလဲၤတၢ်လၢပှၤလၢ. ဖဲန့ၣ်ဆၢကတီၢ်ဒီး ပှၤသ့ၣ်တဖၣ်န့ၣ် အဝဲတမၤနီတမံၤလၢၤဘၣ်, အဝဲထံၣ်လီၤခီၣ်ဒီးဘါထုကဖၣ်ဒီးဃ့တၢ်လၢကစၢ်ယွၤ လၢကစၢ်ယွၤကဆှၢက့ၤန့ၣ်လီၤ. ဖဲန့ၣ်ဆၢကတီၢ်ဒီး လၢတၢ်တပာ်သးအပူၤဒီး ဖဲလၢအဝဲသ့ၣ်တဖၣ်ကၠီၣ်ဒီးမဲာ်ဒီး ထံၣ်ဝဲဒၣ်လၢနၢ်ခိၣ်လံၤဖိတဘ့ၣ် ဖဲန့ၣ်ဆၢကတီၢ်ဒီးကဘီခိၣ်န့ၣ် အဝဲဆိကမိၣ်တၢ်တဘၣ်လၢၤဘၣ်, ထံၣ်ဝဲဒၣ်လၢကဘီ ထံၣ်ဝဲဒၣ်လၢနၢ်ခိၣ်လံၤတဘ့ၣ်န့ၣ် နၢ်ခိၣ်လံၤတဘ့ၣ်န့ၣ် ဘၣ်သ့ၣ်သ့ၣ်လၢ အဝဲန့ၣ် အတီၢ်လီၤဝဲဒၣ်ကဘၣ်သ့တၢ်လီၢ်ကိးတီတီတီ လၢအကဘၣ်လဲၤတၢ်န့ၣ် အခီၣ်ထံးကဘၣ်တီတီတီလၢ အကတီၢ်လီၤဝဲအဂီၢ်လီၤ. ဖဲန့ၣ်အဆၢကတီၢ်ဒီး ကဘီဖိ နၢ်ခိၣ်လံၤဖိတဘ့ၣ်န့ၣ် အဝဲလဲၤလီၤ. ဖဲန့ၣ်အဆၢကတီၢ်ဒီး ပှၤနီၣ်ကဘီတဂၤန့ၣ် အဝဲနီၣ်ပိာ်ဝဲဒၣ်နၢ်ခိၣ်လံၤဖိတဘ့ၣ်န့ၣ်အခံ, နၢ်ခိၣ်လံၤဖိတဘ့ၣ်န့ၣ် အဝဲကပီၤပျဲပျဲပျဲလီၤ. ဘၣ်ဆၣ်ဒီးပှၤနီၣ်ကဘီန့ၣ် နီၣ်ပိာ်ဝဲဒၣ် နၢ်ခိၣ်လံၤတဘ့ၣ်န့ၣ်အခံလီၤ. ဘၣ်ဆၣ်ဒီးလၢခံဒီး နၢ်ခိၣ်လံၤဖိန့ၣ် အဝဲန့ၣ် ယူာ်ထီၣ်ကၠီၤဝဲဒၣ်လၢ အဝဲဒၣ်ကၠီၤထီၣ်ဝဲဒၣ်လၢခိသုးခိၣ်မးနီၤ. ဖဲန့ၣ်အဆၢကတီၢ်ဒီးပှၤနီၣ်ကဘီဖိစ့ၢ်ကီးန့ၣ် အဝဲတုၤစ့ၢ်ကီးဝဲဒၣ်လၢ အခီၣ်ထံးလၢ အပာ်လီၤဝဲဒၣ်လၢအကလဲၤဝဲဒၣ်အဂီၢ်, ဒီးဒ်န့ၣ်အသိးပအဲၣ်ဒိး ပခိၣ်ပနၢ်သ့ၣ်တဖၣ်အံၤလၢအပူၤကွံာ်ဒီးမၤတ့ၢ်တၢ်လၢတဘျုးနံၣ်အတီၢ်ပူၤ, ဖဲန့ၣ်အဆၢကတီၢ်ဒီးလၢသုတၢ်ဖံးသကိးမၤသကိးအပူၤနီၤ, လၢတၢ်သုတၢ်ဖံးသကိးမၤသကိးအပူၤန့ၣ် တဘျီတခီၣ်ဒီးသုကဘၣ်ကွၢ်ဆၢၣ်မဲာ်တၢ်အိၣ်အါမံၤနီၤ, လၢတၢ်သူၣ်လီၤဘှံးသးလီၤတီၤမ့ၢ်ဂ့ၤ, တဘျီတခီၣ်ဒီးဒိဒ်သိး ကျဲးစၢးရၢခိၣ်ကဘၣ်ကွၢ်ဆၢၣ်မဲာ်တၢ်ကိးဝဲတမံၤမံၤဧါ, ဒီးတဘျီတခီၣ်လၢကျဲးစၢးရၢခိၣ်ဖီခိၣ်မ့ၢ်ဂ့ၤ, လၢတၢ်အိၣ်ဖှိၣ်ပူၤမ့ၢ်ဂ့ၤ ကဘၣ်ကွၢ်ဆၢၣ်မဲာ်တၢ်, ဒီးလၢဒ်န့ၣ်အသိး တၢ်အိၣ်ဖှိၣ်သးပှၢ်မ့ၢ်ဂ့ၤ, ပၢၢ်ဆၢမ့ၢ်ဂ့ၤ, ဒီးလၢကျဲးစၢးရၢခိၣ်ခံမ့ၢ်ဂ့ၤ, ကိးလီၤ, အိၣ်ဒီဒူၣ်ဒီထၢလီၤ. တၢ်လၢသုဘၣ်ကွၢ်ဆၢၣ်မဲာ်န့ၣ်အိၣ်, ဘၣ်ဆၣ်သနာ်က့ဒီး ပမ့ၢ်က့ၤကနၣ်က့ၤထံထံဖဲမုၢ်ဂီၤလၢ ပဒ့မုၢ် လံာ်ဆၢတုၤ ဖးထီၣ်န့ၢ်ပှၤတၢ်ဂ့ၢ်မိၢ်ပှၢ်ဒီးဟ့ၣ်ပှၤတၢ်စိအပူၤန့ၣ် ပကနၣ်ဖဲန့ၣ်န့ၣ် တၢ်ခဲလၢာ်ခဲဆ့န့ၣ် အဝဲ ကျိာ်စးဖဲန့ၣ်လီၤနီၤ, အဝဲလၢပှဲၤဖဲန့ၣ်လီၤ. ဒီးတၢ်ဂၤတမံၤန့ၣ် ယအဲၣ်ဒိးတဲဘၣ်ဃးအဲၣ်မူဂၤတကဲး အဲၣ်မူဂၤန့ၣ် ယအဲၣ်ဒိးစံးဘျုးအီၤဖးဒိၣ်ညါ, ပှၤတဂၤန့ၣ် စးထီၣ်လၢမ့ၢ် အဲၣ်မူနီၤ, စးထီၣ်မ့ၢ်လၢ ယထံၣ်ဘၣ်လၢယရ့ဘၣ်ဒီးနီၤ, ပှၤတဂၤန့ၣ် မ့ၢ်ဘၣ်ဃးလၢသရိာ်မနုၤအပှၤတဂၤန့ၣ် အတလီၤပျဲၢ်ကြီဘၣ် ပှၤတဂၤအံၤ အတၢ်မၤဂ့ၤတလီၤ, ဒီး အဝဲကဲတ့ၢ်ပခိၣ်ပနၢ်လၢအမ့ၢ်ဝဲဒၣ်ကျဲးစၢးရၢခိၣ် ဒီးဆူမဲာ်ညါန့ၣ် ကကဲန့ၢ်ပခိၣ်ပနၢ်လၢအဒိၣ်ဒံးနီၤ, အဃိန့ၣ်ဒီး ပဆၢဂ့ၤဆၢဝါအီၤလၢ ကအိၣ်ဆူၣ်အိၣ်ချ့ဒီး လၢတၢ်ဖံးလိမၤဒိးအပူၤ စးထီၣ်ဆိၣ်ဂ့ၤက့ၤအီၤ ဒီးဒ်န့ၣ်အသိး ပသးပှၢ်သီတူာ် လၢတဘျီအခါကဲတ့ၢ် နဲၣ်ရွဲၣ်ခိၣ်ကျၢၢ် ဒီးလၢတၢ်ကွဲးနီၣ်ကွဲးဃါမ့ၢ်ဂ့ၤ ဒီးလၢတၢ်ဖံးသကိးမၤသကိးမ့ၢ်ဂ့ၤ အဝဲကျဲးစၢးဝဲဒၣ်ဂ့ၤဒိၣ်မး ဒီးလၢတၢ်ကိးမံၤဒဲးအပူၤ ဒီးဒ်န့ၣ်အသိး ပနီၢ်စရ့မူမူ အနီၢ်ကစၢ်ဒၣ်ဝဲလၢတၢ်ပကျဲးစၢးရၢကျိၣ်စ့, ကျိၣ်စ့မ့ၢ်တၢ်လၢအရ့ဒိၣ်, ဒီးအဝဲကျဲးစၢးတ့ၢ်ဝဲလၢအဂ့ၤကတၢၢ် ဒ်န့ၣ်အသိး ကျဲးစၢးရၢခိၣ်ခံ ပဒ့မုၢ်စ့တူၢ်ဖီနီၢ်ကစၢ်ဒၣ်ဝဲ ဂုာ်ကျဲးစၢးတ့ၢ်ဝဲ, ဒီးဘၣ်ဆၣ်သနာ်က့ဒီး ကစၢ်ဒၣ်ဝဲလၢပဆိးကျါဘၣ်, နာ်က့ပမုၢ်လၢ်ဒီး ပဆၢဂ့ၤဆၢဝါလၢဆူမဲာ်ညါ ပကမ့ၢ်ဒ်ပှၤလၢဖံးသကိးမၤသကိးတၢ်ဆူမဲာ်ညါ ပကအိၣ်ဒီးတၢ်အဲၣ်တၢ်ကွံ, ပကအိၣ်ဒီးတၢ်ဃူတၢ်ဖိး တုၤလၢပတၢ်လၢတၢ်ပှဲၤတစုန့ၣ်လီၤ. တၢ်ဘျုး ကစၢ်ယွၤဆိၣ်ဂ့ၤသုကိးဂၤဒဲး.